ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တုၤလဲၤတဆူတၢ်ကစီၣ်ဒီးတၢ်ပဲာ်ထံနီၤဖးဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ် ယပှၤကလုာ်ပှၤကညီလၢထံမုၢ်ကီၢ်ချၢ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပဒုၣ်ပဒါန့ၣ်မ့ၢ်သုးခိၣ်သးမံညီၤဖိတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ကစီၣ်ဒီးတၢ်ပဲာ်ထံနီၤဖးတခီန့ၣ် ဖဲဒ်လာ်အံၤအသိးလီၤ. ပမ့ၢ်ဘၣ်ကွၢ်န့ၣ် မုၢ်မဆါတနံၤညါန့ၣ် ပတၢ်ကရၢကရိန့ၣ်အိၣ်ဝဲဒၣ်အါဖု, လၢထံချၢကီၢ်ချၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, တၢ်ကရၢကရိအိၣ်အါဝဲဒၣ်အါမး. ဘၣ်ဆၣ်ဒီးတၢ်ကရၢကရိလၢအသးသူၣ်ထီၣ်ဝဲဒၣ်န့ၣ် တဲလီၤအသးလၢမၤသးလၢအပှၤကလုာ်အဂီၢ် ဆၢထၢၣ်ဒီးလၢအပှၤကလုာ်အဂီၢ်လီၤ. ဘၣ်ဆၣ်ဒီးသုးခိၣ်သးမံညီၤဖိကစးကွၢ်သုတၢ်ဂ့ၢ်တခါဒ်အံၤလီၤ. ဘၣ်ဃးဒီးစီၤဒါဖိအဂ့ၢ်န့ၣ် သုးခိၣ်သးမံညီၤဖိတတဲလၢၤဘၣ်ဖးယံာ်လံ. ဘၣ်ဆၣ်ဒီးလၢစီၤဒါဖိတဂၤအတၢ်လီၤမၢ်အဖီခိၣ်န့ၣ် တၢ်ကရၢကရိမ့ၢ်ဂ့ၤ, ပခိၣ်ပနၢ်မ့ၢ်ဂ့ၤ, တဃုသ့ၣ်ညါဝဲဒၣ်, ဒီးတဃုနၢ်ပၢၢ်ဝဲဒၣ်ဘၣ်, ဒီးတဃုသ့ၣ်ညါဝဲစ့ၢ်ကီးဘၣ်. ဒီးစီၤဒါဖိအတၢ်လီၤမၢ်တဘျီအံၤမ့ၢ်အသံဧါ, မ့ၢ်အမူဧါ, တနီၤနီၤတဲဝဲလၢအတသံဒံးဘၣ်, တနီၤတဲဝဲလၢအမူဒံးလီၤ. ဒီးတနီၤနီၤန့ၣ်တဲဝဲလၢအသံလံ, ဒီးတနီၤနီၤန့ၣ်တဲဝဲလၢတသံဘၣ် အမူဒံးလီၤ. ပှၤထဲသိးပာ်စၢၤဂၤဒံးလီၤ. အဃိန့ၣ် သုထဲသိးပာ်စၢၤဂၤတၢ်အံၤ အသီပှဲၤပှဲၤအံၤန့ၣ် ပှၤကညီတဂၤအိၣ်ဒီးအတၢ်ခွဲးတၢ်ယာ် အဃိန့ၣ်ဒီး ပကတဲဒ်လဲၣ်န့ၣ် သုကဘၣ်ပျဲလီၤကွံာ်ဝဲဒၣ်, ဒီးသုကဘၣ်မၤဖျါထီၣ်က့ၤဝဲဒၣ်န့ၣ်လီၤ. ဒီးစီၤဒါဖိအတၢ်လီၤမၢ်တဘျီအံၤ လီၤမၢ်ဝဲလၢကၠီၣ်တဲၣ်ကီၢ်, တမ့ၢ်လၢအလီၤမၢ်လၢပထံလီၢ်ကီၢ်ပူၤဘၣ်, ဘၣ်ဆၣ်ဒီးကၠီၣ်တဲၣ်ကီၢ်န့ၣ် အိၣ်ဒီးတၢ်ကရၢကရိလၢအမံၤဝဲဒၣ် TTG ဘၣ်ဆၣ်ဒီးတၢ်ကရၢကရိတဖုဝဲန့ၣ် တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်ညါလီၤ. အဃိန့ၣ် ပကတဲဒ်လဲၣ်န့ၣ် လၢစီၤဒါဖိတဂၤအတၢ်လီၤမၢ်အဖီခိၣ်န့ၣ် သုကဘၣ်ဃုသ့ၣ်ညါ သုကဘၣ်ဃုဃိးထံသ့ၣ်ညါက့ၤ, ဒ်သိးဒီးတၢ်ဂ့ၢ်ဝဲန့ၣ် ကဖျါထီၣ်က့ၤဝဲဒၣ်လၢအသံဧါ အမူဧါန့ၣ် သုကဘၣ်ဃုဃိးထံသ့ၣ်ညါက့ၤဝဲဒၣ်န့ၣ်လီၤ. ခီဖျိလၢသုဒုးအိးထီၣ်ဝဲဒၣ်တၢ်ကရၢကရိတဖုဘၣ်တဖုန့ၣ် သုတဲလီၤသုသးလၢသုကဆၢထၢၣ်မၤတၢ်လၢသုပှၤကလုာ်အဂီၢ်, သုကဟုကယာ်က့ၤသုပှၤကလုာ် ဒီးဖဲဒၣ်စီၤဒါဖိတဂၤအတၢ်လီၤမၢ်အဖီခိၣ် မ့ၢ်သုဃုဃိးထံသ့ၣ်ညါက့ၤတန့ၢ်ဘၣ်န့ၣ် မ့ၢ်သုဆၢထၢၣ်လၢသုပှၤကလုာ်အဂီၢ်လၢကျဲမတၤတဘိလဲၣ်. ပမ့ၢ်ဘၣ်ကွၢ်ကဒါက့ၤဒီးလၢပထံလီၢ်ကီၢ်ပူၤအဂီၢ်န့ၣ် အိၣ်စ့ၢ်ကီးဒီးပတၢ်ကရၢကရိ, အိၣ်စ့ၢ်ကီးဒီးပခိၣ်ပနၢ်, ဒီးတၢ်ကရၢကရိမ့ၢ်ဂ့ၤ ပခိၣ်ပနၢ်မ့ၢ်ဂ့ၤန့ၣ် သုကအိၣ်မံသူၣ်မံသးဒ်န့ၣ်ဧါ. လၢသုပှၤကလုာ်တဂၤအတၢ်လီၤမၢ်အဖီခိၣ်န့ၣ် သုကအိၣ်မံသူၣ်မံသးဒီး သုကအိၣ်ဒ်န့ၣ်ခီဧါ. မ့ၢ်သုတစိာ်မဲာ်စိာ်နါဒီးသုတဒီသုနၢ်ပူၤဘၣ်တခီဧါ. ပမ့ၢ်ဘၣ်ကွၢ်စီၤဒါဖိတဂၤအဖီခိၣ်န့ၣ် တကြၢးလၢအသံဘၣ်, ဒီးတကြၢးလၢအလီၤမၢ်ဘၣ်. အဝဲဒၣ်စ့ၢ်ကီးအိၣ်စ့ၢ်ကီးဒီးအတၢ်ခွဲးတၢ်ယာ်လၢဒၣ်ကတဲလီၤတၢ်စ့ၢ်ကီးလီၤ. သုမ့ၢ်အိၣ်မံသူၣ်မံသးဒ်န့ၣ်တကလုာ်န့ၣ် သုဒုးအိးထီၣ်တၢ်ကရၢကရိလၢသုကမၤတၢ်လၢသုပှၤကလုာ်အဂီၢ်, သုကဆၢထၢၣ်တၢ်လၢ သုကမၤတၢ်လၢသုပှၤကလုာ်, သုကဆၢထၢၣ်လၢသုပှၤကလုာ်အဂီၢ်န့ၣ် အဘျုးတအိၣ်ဘၣ်. ဖဲဒၣ်စီၤဒါဖိတဂၤအတၢ်လီၤမၢ်အဖီခိၣ်မး သုဃုဃိးထံသ့ၣ်ညါက့ၤတသ့တန့ၢ်ဘၣ်, ဒီးသုတဒီဒူၣ်ဒီနၢ်ဘၣ်, ဒီးသုမဲာ်ချံတအိၣ်စ့ၢ်ကီးဘၣ်, သုနၢ်ပူၤအီၤတအိၣ်စ့ၢ်ကီးဘၣ်. ယဆိကမိၣ်လၢကမ့ၢ်ဒၣ်တၢ်ဒ်သိးသိးလီၤ. ပကွၢ်လၢကၠီၣ်တဲၣ်ကီၢ်အိၣ်စ့ၢ်ကီးဒီးတၢ်ကရၢကရိတဖုလၢအမံၤဒိၣ်သးဒိၣ်လၢဟီၣ်ခိၣ်ဒီဖျၢၣ်ညါလီၤ. ဘၣ်ဆၣ်သနာ်က့အိၣ်မံသူၣ်မံသးဒ်န့ၣ်လီၤ. သုမ့ၢ်အိၣ်မံသူၣ်မံသးဒ်န့ၣ်တကလုာ်ဒ်န့ၣ် သုမၤတၢ်လၢသုပှၤကလုာ်အဂီၢ်ဒီး သုဆၢထၢၣ်မၤလၢသုပှၤကလုာ်အဂီၢ်န့ၣ် အဘျုးတအိၣ်ဘၣ်. သုမၤတၢ်လၢသုပှၤကလုာ်အဂီၢ် ဒီးသုဆၢထၢၣ်မၤလၢသုပှၤကလုာ်အဂီၢ်န့ၣ် အဘျုးအဖှိၣ်တအိၣ်နီတမံၤဘၣ်. အိၣ်ဒၣ်လၢဒၣ်သုပှၤကလုာ် တၢ်မၤသံအီၤတဂၤဖိတဂၤဖိဒီး တၢ်မၤလီၤမၢ်ကွံာ်ဝဲဒၣ်တဂၤဖိတဂၤဖိဒီး သုစှၤလီၤဝဲဒၣ်လၢဒၣ် လၢတၢ်သံဒီးတၢ်လီၤမၢ်အဖီခိၣ်လီၤ. ခီဖျိလၢသုတဃုသ့ၣ်ညါအဂ့ၢ်အကျိၤဒီး သုတမၤတၢ်လၢသုပှၤကလုာ်အဃိန့ၣ် သုမၤတၢ်လၢသုပှၤကလုာ်အဘျုးအဖှိၣ်ဒီး အလုၢ်အပှ့ၤတအိၣ်နီတစဲးဘၣ်. အဃိန့ၣ် သုးခိၣ်သးမံညီၤဖိအံၤ လၢမုၢ်ဂီၤဒီးနၣ်ရံၣ် အဲၣ်ဒိးတဲဒၣ်ပှဲၤန့ၣ်လီၤ. တၢ်ဘျုးလီၤ. လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါယပှၤကလုာ်ပှၤကညီထံချၢကီၢ်ချၢ မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုးလီၤ. ထံၣ်လိာ်က့ၤသးလၢခံတဆၢကဒီး.